Hello hello ဒီပုၢ်ဒီဝဲၢ်မိၢ်ပၢ်သရူးသရၣ်ကိးဒံနီၢ်ဂၤဒဲးလၢတၢ်ယီၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲအံၤ စီၤခရၣ်ဟံရူပၢကလီၤဒီး ဒ်ကပျၢ်လီၤကဒီး တထံၣ်ဖိဒီးဘၣ်ဒီး ပှၤကနၣ်လၢတၢ်ကစီၣ်ဝံၤဒီး တဘၣ်ဂီၢ်ဘၣ်ဒွါဒိၣ်ဒိၣ်မးနၤ ဝဲဆှၢန့ၢ်ယၤ ထံၣ်လၢခရၣ်စိပျၢ်လီၤဝဲ ပှၤဖးန့ၢ်ယနၤဧၢ သုးက့လွံၢ်အပှၤဆှၢဒီးတၢ်ကစီၣ်တဂၤန့ၣ် ဆၢတတဲဃုာ်ဘၣ်ဒီး သုးက့လွံၢ်ဝဲန့ၣ် ပှၤကဒံကဒါကဒံကဒါသီၣ်ထီၣ်လီၤလံနၤ. အဃိန့ၣ် ယအဲၣ်ဒိးတဲသးမိၢ်ပၢ်ပုၢ်ဝဲၢ်ကိးဒံနီၢ်ဂၤဒဲး ဟ့ၣ်တၢ်ဒိတခါ သုဖိသုလံၤမ့ၢ်အိၣ်လၢဒၢးပူၤယဲၢ်ဂၤ, ဒီးခံဂၤန့ၣ် သုထံၣ်မ့ၢ်တန့ၢ် သုသးကဘၣ်ဒိယၤ, သုသးကဘၣ်ဖှီၣ်ယၤ, သုကဘၣ်ဆိကမိၣ်တခါယ့ၣ်. အဘၣ်ထဲလဲၣ် ကမၣ်ထဲလဲၣ်န့ၣ် ပဲာ်ထံနီၤဖးယ့ၣ်. အဲၣ်ဒိးတဲသးမိၢ်ပၢ်ပုၢ်ဝဲၢ်သ့ၣ်ဧၢ, ကညီဖိလၢကီၢ်ချၢသ့ၣ်တဖၣ် ကၠီၣ်မဲာ်ကၠီၣ်နါ ဃုသ့ၣ်ညါခံခီယၢ်ပၤလၢာ်, အဘၣ်ထဲလဲၣ်ကမၣ်ထဲလဲၣ်န့ၣ် ဆိကမိၣ်လီၤတံၢ်လီၤဆဲးက့ၤ, ပနာ်တၢ်တခီဒ့တညီဘၣ်. ပနာ်တၢ်တခီဒ့န့ၣ်န့ၣ် ပလီၤမုၢ်လီၤဖးသ့, တၢ်အ့ၣ်လိာ်ကဲထီၣ်သ့, ပအဲၣ်ဒိးတဲသးထီဘိလီၤ. တၢ်တမံၤတမံၤအံၤန့ၣ်န့ၣ် ပကဘၣ်ဆိကမိၣ်လီၤတံၢ်လီၤဆဲး, စုတခီန့ၣ်ဒဲတသီၣ်ဘၣ်, စုခံခီမးဒဲသီၣ်လီၤ. ဒီပုၢ်ဒီဝဲၢ်မိၢ်ပၢ်သရူးသရၣ် ပုၢ်ဖိဝဲၢ်ဖိတံၤဖိသကိးဖိသ့ၣ်ဧၢ, ဆိကမိၣ်လၢအဂ့ၤကတၢၢ်, ဒီးပဲာ်ထံနီၤဖးလၢအဂ့ၤကတၢၢ်, ပကဲမိၢ်ပကဲပၢ်, ပကဲပှၤသူၣ်က့သးပှၢ်လံ. ပမ့ၢ်တဲလၢပှၤဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်န့ၣ်န့ၣ် တနၢ်ပၢၢ်နၢ်ဘှါတၢ်ဘၣ်. တၢ်လဲၤခီဖျိသ့ၣ်တဖၣ်တတုၤဃီၤတီၤဃီၤလၢမိၢ်ပၢ် ဖံဖုသ့ၣ်တဖၣ်အတဲအတီၤဒံးဘၣ် တတုၤဃီၤဒံးဘၣ်ကဆိန့ၣ်န့ၣ်, ပဝဲပကဲမိၢ်ကဲပၢ်သ့ၣ်တဖၣ်န့ၣ် ပဘၣ်ဆိကမိၣ်တၢ်မ့ၢ်လီၤတံၢ်လီၤဆဲး, ပဘၣ်ပဲာ်ထံနီၤဖးတၢ်မ့ၢ်ဘၣ်တကဲး ပအဲၣ်ဒိးတဲသးန့ၣ် ပမ့ၢ်ကနၣ်လၢအသုဝဲသ့ၣ်အဖှဲးလၢသုးက့လွံၢ် သုးခိၣ်အဲၣ်ခွံအဖှဲးတဒူၣ်တတဲတၢ်န့ၣ်န့ၣ် သုကနၣ်ဝဲဒံး အတၢ်ဘၣ်လဲၣ်လဲၣ် အဂ့ၤလဲၣ်လဲၣ်, ပှၤလၢအဂၤတဲတဘၣ်လၢၤဘၣ်, ပှၤလၢအဂၤန့ၣ် တထံၣ်ဝဲလၢအဂ့ၤနီတဂၤလၢၤဘၣ်. ဆိကမိၣ်အီၤက့ၤ, ထီဘိန့ၣ်ယတဲလီၤ. ပှၤလၢအီၣ်မ့ၤသီၣ်ဆ့ ကူနံၣ်ကူဆ့ ကူဖျီၣ်ခံ, အီၣ်မ့ၤဝါဝါသ့ၣ်တဖၣ်န့ၣ် ပဲာ်ထံနီၤဖးလၢအဂ့ၤကတၢၢ်. သုတမ့ၢ်ဆၣ်ဖိကီၢ်ဖိဘၣ်, သုမ့ၢ်ပှၤကူပှၤကညီလီၤ. သုတဲပှၤကညီကျိာ်သီၣ်ဖးဖးလီၤ. ဆိကမိၣ်လီၤတံၢ်လီၤဆဲးတစဲးဖိ, ဝဲဒၣ်ပတဲတၢ်ပျီဖိလီၤ, ရှဲရှဲဖိလီၤ. ပှၤသူၣ်က့ၣ်ပှၤ ပှၤသးက့ၣ်ပှၤ ပတပျံၤတၢ်ဖုးတၢ်ဘၣ်. ပလဲၤဒ်သိးတၢ်နဲၣ်ကျဲနဲၣ်ပှၤအသိးလီၤ. ပနၢ်ဟူဘၣ်တၢ်ကစ့တၢ်ကစီၣ်အိၣ်ဒၣ်ဟီ, ဘၣ်ဆၣ်သနာ်က့န့ၣ် ပဝဲန့ၣ် ပပဲာ်ထံနီၤဖးလီၤ. ပတအဲၣ်ဒိးတဲလိာ်သးခဲလၢာ်ခဲဆ့ဘၣ်, ပတအဲၣ်ဒိးတဲဟးဂူာ်ဟးဂီၤလိာ်သးလီၤဘီလီၤမုၢ်ဘၣ်. တၢ်တမံၤတမံၤန့ၣ် ပတဲဝံၤလံ, ဒုၣ်ဒါမ့ၢ်အိၣ်လၢဟီၣ်ကဝီၤပူၤန့ၣ် လဲၤခးန့ၣ်ခးမိၢ်မိၢ်နီၢ်နီၢ်, ထီၣ်ခးစခါန့ၣ် ထီၣ်ခးမိၢ်မိၢ်နီၢ်နီၢ်, တဘၣ်လဲၤခွဲးပြၢသိး ပှၤလဲၤခွဲးပြၢတၢၢ်ဒ့တဂ့ၤ. အဃိန့ၣ် ပှၤကိးဖိလၢအသုးခိၣ်တဂၤယ့ၢ်တဲဝဲဒၣ်, ပှၤသံကွၢ်လၢအသုးခိၣ်တဂၤန့ၣ်ဝံၤလံ, ယတကိးဒၣ်မံၤအသၣ်ဘၣ်. အသုးခိၣ်န့ၣ်ဖးဒိၣ်လီၤ. သုးခိၣ်ဖဲလဲၣ်တဂၤလဲၣ်ဒ် သုဃုသ့ၣ်ညါက့ၤလီၤတံၢ်လီၤဆဲး, မၤဘၣ်က့ၤအီၤလီၤတံၢ်လီၤဆဲး ဘၣ်ထဲလဲၣ်ကမၣ်ထဲလဲၣ်န့ၣ်, ပအဲၣ်ဒိးတဲသးတခါလၢ ပှၤကိးဖိလၢအသုးခိၣ်အိၣ်ဝံၤလံ အသုးခိၣ်တဲဒၣ်, ပှၤဝဲန့ၣ် ပှၤန့ၣ်သိၣ်တနံၤဘၣ်မး ခီဖျါလၢသိၣ်တနံၤဘၣ်ဒ်ဧါ, တဲအီၤတကနၣ်တၢ်ဘၣ် အပိၢ်ယဲန့ၣ်မး. အဃိန့ၣ်န့ၣ် ပဘၣ်ဆိကမိၣ်တၢ်က့ၤ တၢ်မၤတခါတခါန့ၣ်, ဘံၣ်ဒီးမဲာ်ဒီး ယူဒၣ်တခီဒ့တခီပၤတဂ့ၤ ပှၤမၤတၢ်ကစီၣ်ဖိ ဟူထီၣ်န့ၣ် ယကွၢ်တဲလီၤတၢ်န့ၣ်န့ၣ် အဲၣ်ဒိးဆီၣ်သနံးတၢ်ဒီယုၢ်လီၤ. ယသးဘိဒီးမ့ၢ်နၤ လီၢ်ကီၢ်နီၢ်လီၢ်လးဖးဒိၣ်ညါ ယအဲၣ်ဒိးတဲသးနၤ, ပဲာ်ထံနီၤဖးလၢအဂ့ၤကတၢၢ်ယံၢ်သု တၢ်တမၤတခါတခါ, မ့ၢ်လီၢ်ကီၢ်နီၢ်လီၢ်လးဖးကျါညါ, နအိၣ်ဒ့ခံအိၣ်ဒီဃီၤ နအိၣ်ဒ့ခံနီၤတကပၤကွၢ်န့ၣ်, နဆိကမိၣ်ဘၣ်ယဲလဲၣ်မ့ၢ်ဧါ. ဃူကၠီၤသးဘိခိၣ်မ့ၢ်ရၤဟီတဘၣ်နီတမံၤဘၣ်. နလဲၤ follow မ့ၢ်ရၤ ယသး YouTube ကထီကအီၣ်ဘၣ်ကျိအီၣ်ဘၣ်က့န့ၣ် follow မ့ၢ်ရၤဟီတဘၣ်နီတမံၤဘၣ်. အဝဲန့ၣ်ပတဲတၢ်ပျီပျီဖိလီၤ. မုၢ်နၤခီနီၤ ယတပာ်ဖျါယမဲာ်သၣ်တမ့ၢ် မ့ၢ်လၢယပျံၤတၢ်ဒီး ယတပာ်ဖျါယမဲာ်သၣ်တမ့ၢ်ဘၣ်နီၤ. ခီဖျိမုၢ်နၤခီယမ့ၢ်ပာ်ဖျါယမဲာ်တဖျါဘၣ်အဃိန့ၣ်, ယအိၣ်လၢကါဝဲအဃိန့ၣ်, ယတဲတၢ်ပျီပျီဖိလီၤ ခရံာ်ဟံရူၢ် ကၠီၤသးဘိ ယတဲနၤပျီပျီရှဲရှဲလီၤ. ပဲာ်ထံနီၤဖးလၢအဂ့ၤကတၢၢ်, သံကွၢ်ကွံာ်လၢန့ၣ်တပၤဆဲးကျၢအီၤကိးပၤဒဲး, အဘၣ်ထဲလဲၣ်ကမၣ်ထဲလဲၣ်န့ၣ်န့ၣ်, နတဘၣ်ယူဒၣ်တခီဒ့တခီပၤဘၣ်. ပှၤတဒူၣ်အံၤ ပသ့ၣ်ညါအဂ့ၢ်လံ, အတၢ်အိၣ်သးဒ်လဲၣ်န့ၣ် အခိၣ်အနၢ်မးသိၣ်တန့ၢ်ဘၣ်တဲဝဲ ပှၤတဲကျၢကၠီလံ. ဘၣ်သးတဲယၤလဲၣ် တဘျီညါယကတဲဖျါလီၤပျီယဲလီၤ. တၢ်လိၣ်ပတဲလိၤလိၤလီၤပဝဲ ပှၤလၢအယူဒၣ်ဒ့ခံန့ၣ်ဒ့ခံလီၤ. ပှၤလၢအနာ်အီၤသ့ၣ်တဖၣ်န့ၣ် နာ်အီၤသုမ့ၢ်ယါ, ဆှၢလီၤကျိဆှၢလီၤစ့သု တိစၢၤမၤစၢၤသုမ့ၢ်ယါ. လိၣ်ဝဲလဲၣ်, နာ်န့ၢ်လီၤသးတဖၣ်န့ၣ်ယါ ကဲထီၣ်ပှၤကညီဒီး ဆိကမိၣ်လီၤလီၤတံၢ်လီၤဆဲး သုတဲလၢကမၤလၢထံကီၢ်ပှၤကလုာ်အဂီၢ်ဒီး မၤဝဲလၢအဂ့ၤကတၢၢ်တခါခါယံၤသု. ပှၤမ့ၢ်တဲဘၣ်သုအီၤဒီး သုကနၣ်တမုာ်ဘၣ် သုပိၢ်ထီၣ်သုကလုၢ် သုကဟးမၤသံမၤဝီဒီး သုပာ်ဒီးနၤလ့နၤဖီ တၢ်ဘျုးအဖှိၣ်တအိၣ်ဘၣ်. တၢ်မ့ၢ်တၢ်တီန့ၣ်လဲၣ် တၢ်မ့ၢ်တၢ်တီ ပတပျံၤတၢ်ဘၣ်. ပှၤကညီန့ၣ်တပျံၤသးနီတဂၤ ပာ်ကဲသးလီၤ အိၣ်လၢတၢ်ပာ်ကဲပတီၢ်လီၤ. ဟီၣ်ခိၣ်တဘ့ၣ်ဖီခိၣ်န့ၣ်န့ၣ် အိၣ်ဒၣ်လၢပှၤယူးယီၣ်ပာ်ကဲသးတဂၤလၢအလီၢ်ကျဲတဂၤလၢသနၢၣ်ဒၣ်ဝဲလီၤ. ပတဲဝံၤလံဒီး ထိၣ်ဃူထိၣ်ဖိးလိာ်သးဒီးမ့ၢ်ဧါ. သုးက့လၢဂၤဒ်အ့ၣ်လိာ်သးလဲၣ် သုးက့ဃုဒီး KTLA အိၣ်မးန့ၣ် PDF အိၣ်မးန့ၣ် KND အိၣ်မးန့ၣ် DKB အိၣ်မးန့ၣ် BGF PC အိၣ်မးခဲလၢာ်ခဲဆ့န့ၣ် KNLA အိၣ်မးဒ်အ့ၣ်လိာ်သးန့ၣ် ဒ်တၢ်တခါလီၤဆီတၢ်လဲၣ်နီၤ သုးက့လွံၢ်တခါ တကတၢၢ်နီတဘျီလၢၤ, ဟးယံာ်ဖးယီၤတကတၢၢ်နီတဘျီလၢၤ. ပှၤလၢနီၤ ကသးဘိပျၢ်လီၤယၤ သုးခိၣ်တဂၤန့ၣ် တဲဒၣ်ပာ်ဖျါထီၣ်တၢ်ဂ့ၢ်တၢ်ကျိၤန့ၣ် အဘၣ်ထဲလဲၣ် ကမၤသလဲၣ်တပဲထံနီၤဖးလၢၤဘၣ်. နမ့ၢ်ဒီးခးသရၣ်ခးအီၤမၤတဘၣ်ဘၣ်. ပိာ်ခွါဒ်သိးသိးလီၤမၤတဘၣ်ဘၣ် တဲဒၣ်ပျဲလီၤသုလံ. မ့ၢ်ယၤပခိးကနၣ်လီၤနၢၤတဖုန့ၣ် ယဖှဲးလီၤ. အမ့ၢ်စိတဖုတမ့ၢ်ယဖှဲးဘၣ်ဝံၤလီၤ ဆဲးမိၢ်ဖိခွါမ့ၢ်ယါန့ၣ် တကျၢၤဘၣ်တဲဝံၤလီၤ. သုမ့ၢ်နာ်သးတဘၢဘၢန့ၣ်န့ၣ် တၢ်ကျဲၤကျဲၤခူၣ်ကျဲၤဖိးဒီးသုကျဲၤတသ့, ပှၤကိးဖိအီၤဒီးအဲၣ်ခွံတဖီၣ်ဖိဘၣ် တၢ်မၤယါလဲၣ်န့ၣ်. ပှၤလူၤဆဲးကျၢလဲၤလိာ်နၢ်ဟူဧါ, တမ့ၢ်ပလံတၢ်လီတၢ်ဘၣ်, ပမ့ၢ်တဲန့ၣ်ပှၤကနၣ်တမုာ်ဘၣ်. အဲၣ်ခွံအကိးသုးခိၣ်အဲၣ်ခွံန့ၣ်တဖီၣ်ဖိဘၣ်, မ့ၢ်ဖီၣ်ဖိန့ၣ် ပှၤတဲကျၢၤဒီးသ့လီၤ. တဲလီၤလိၤလိၤလီၤ ပှၤမ့ၢ်ကိးဖိဒီးမၤသးတချုးတဒါဘၣ် တဲဝဲဒၣ် လဲၤပလဲၢ်ခိၣ်ပလဲၢ်ခံလီၤ. တၢ်လိၣ်ပတဲလိၤလိၤဖိလီၤပဝဲဒၣ်န့ၣ်, တမ့ၢ်လၢပသူၣ်က့ၣ်သးက့ၣ်အီၤတမ့ၢ်ဘၣ်. ဖီၣ်ဖိသု, မ့ၢ်ယတဲလိာ်သးသု, ပဲာ်ထံနီၤဖးလၢအဂ့ၤကတၢၢ်သု တၢ်ဘၣ်ထဲလဲၣ်ကမၣ်ထဲလဲၣ်အိၣ်ဃူအိၣ်ဖိးသု ပတဲဝံၤလံဒီး, ထိၣ်ဃူထိၣ်ဖိးလိာ်သးဒီး သုဟူးဒီးသုကပ့ၤကျဲ သုဟူးဒီးသုပ့ၤဒီးပ့ၤန့ၣ် ပ့ၤဒၣ်နၤဘၣ်မနုၤလီၤ နဘၣ်ထံဖိကီၢ်ဖိကမျၢၢ်ဖိန့ၣ်, မ့ၢ်ယၤတမ့ၢ်နလုၢ်အီၣ်ထံဖိကီၢ်ဖိတနံၤက့ဘၣ်. ထဲနကစၢ်ကအီၣ်န့ၣ် ခးနၤနဟူမး သုကျိသုဝးဒုးယဲၢ်ဒီး, သုတၢ်န့ၣ်နးတချုးယဲၢ်လီၤဒီး မ့မ့ၢ်လၢအသုးခိၣ်အိၣ်လၢတဂၤခံဂၤဒီး တဲလီၤဒီး ကွၢ်တဖိသွါတဖိထံဂီၤန့ၣ် ပှၤ တၢ်ကၠိဝဲ မ့ၢ် NCA အပှၤ KNLA မ့ၢ်တၢ်ကၠိဝဲကဂ့ၤဆံးအါလဲၣ် ဆံးကွၢ်လဲၣ် တဲလီၤဝဲဒၣ်. ပှၤတဂၤလီၤနီၤ တဲလီၤဒၣ်ယနၢ်ဟူမးလီၤ. တဲဒၣ်သွါတဖိမးမးလီၤ. တမ့ၢ်အဖိသၣ်ဘၣ်သးပှၢ်ကသံယံာ်လီၤ. တၢ်သုလဲၤခးဆီပယီၤဒီး သုလဲၤခးလၢဘီကၢ်, မ့ၢ်ယသုလဲၤခးလီၤ 16 ဒီး သုလဲၤခးဆီလၢစကါကျဲသုစံး, သုခးဆီဝံၤသုစံးလီၤဒီး, သုလဲၤမၤကတၢၢ်တၢ်လၢလဲၤလိၤဒီး, လၢနပယီၤဒီး အပလီၢ်သးထီဘိန့ၣ် သုလဲၤထီၣ်စခါကနံၣ်နီတဘျီလဲၣ်. သုကထီၣ်ဒုၣ်ဒါစခါဒီးရံၣ်ကိးအီၤသု မ့ၢ်ယ ဒုၣ်ဒါအိၣ်ဆံးအါဆံးအါ, မ့ၢ်ဘၣ်လိၣ်တၢ်မၤစၢၤထံကီၢ်ကီၢ်ဒီးဃ့လီၤ, လၢသုခးဒုၣ်ဒါအဂီၢ်လီၤတံၢ်လီၤဆဲးန့ၣ်, မ့ၢ်ယသုကမၤလၢ drone သုကမၤလၢအပတီၢ်ယါလဲၣ်. ပှၤထံဖိကီၢ်ဖိကမျၢၢ်ဖိလၢထံကီၢ်ကီၢ်ချၢန့ၣ် ကၠီမဲကၠီနၤလီၤ ပှၤဟ့ၣ်ဂံၢ်ဘါလီၤ ပှၤမ့ၢ်ဒုးပယီၤန့ၣ်, ဝဲပတဲတၢ်လီၤ ပဟ့ၣ်ဂံၢ်ဘါ, တမ့ၢ်လၢပသူၣ်က့ၣ်သးက့ၣ်ပတဲဘၣ်. အဲ သုလဲၤခိးလီၤပယီၤခိၣ်ဧါ မ့ၢ်သုလဲၤပလဲၤလဲၤပလီၢ်သ့ၣ်ညါ, သုလဲၤခးကတၢၢ်လီၤပယီၤတထံၣ်ကထံၣ်သုစံး, တထံၣ်သုစံး သုဟ့ၣ်ပလီၢ် ခီပညီသုလဲၤကတီၤလီၤပယီၤ သုဟ့ၣ်ပလီၢ်ပယီၤလီၤဒီး, တမ့ၢ်လၢသုကလဲၤခးစခါတမ့ၢ်ဧါ. တၢ်မၤပှၤတမၤဝဲဒ်န့ၣ်, ပယီၤနကစီၤသိးလံာ်မိၢ်ပှၢ်ကစီၤဆီဖိလံမး ပှၤကစီၤတဘၢဒံးဒီး နမၤတဲထံကပျၢၤတၢ်လီၢ်တၢ်န့ၣ်မး ပှၤကစီၤလဲၤလိဒီး, တနံၣ်ဒံးဒီးနကွၢ်မး ထီၣ်ဝဲလဲၤလိၤထီၣ်ဝဲတန့ၢ်, ဒ်သိးယတဲမုၢ်ကီၢ်န့ၣ်, မုၢ်ဘၣ်လီၤမုၢ်ကီၢ်န့ၣ် ယတဲန့ၣ် ထီၣ်ဝဲလဲၤလိၤထီၣ်ဝဲတန့ၢ်ဘၣ်, ဘၣ်နီၢ်ဆိဝဲခံကၠီလံ, ကးလၢယၤယကျၢၤလီၤ တလိၣ်ဘၣ်သံကွၢ်လၢခိၣ်နၢ်နီတဂၤဘၣ်, တၢ်လိၣ်ပတဲလိၤလိၤတဘျီလီၤ. သုးခိၣ်ဘိၣ်စးလိလဲၤထီၣ်လူၤစ့ၢ်ကီး ထီၣ်လူၤစ့ၢ်ကီးဝဲန့ၣ် လဲၤထီၣ်လၢတန့ၢ်ဘၣ် ဘၣ်နီၢ်ဆိဝဲခံ, ဘၣ်ဟဲအိၣ်ခဲန့ၣ် အိၣ်ဖီၣ်သးစုဒီး KNLA KNDO တပူၤဃီလီၤ, ပသ့ၣ်ညါကၠီလီၤပအိၣ်ဖဲန့ၣ်, တမ့ၢ်ပတဲအူတဲဃံလီၤပသးဘၣ်. ပှၤဆဲးကျၢန့ၢ် ပဆဲးကျၢန့ၢ်လီၤ. အဃိန့ၣ် တၢ်လိၣ်ပတဲလိၤလိၤလီၤ ပဝဲဒၣ်အံၤ ပလံၤအီၣ်တၢ်တမုာ်ဘၣ်. တၢ်လံၣ်တၢ်လီန့ၣ် လံာ်လၢမုၢ်နံၤခံတၢ်ဖျါထီၣ်လၢာ်လီၤ. လံာ်ပလဲၤလံာ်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  မ့ၢ်တသံဘၣ်န့ၣ်န့ၣ် နသံလံနၤဖျါထီၣ်ဒံး, တဲလီၤလိၤလီၤ. အဃိန့ၣ် ပှၤလၢအလံာ်တၢ်ဖုန့ၣ် လံာ်တပှၢ်လီၤခဲန့ၣ် ဒီးလၢအခံဖျါထီၣ်တန့ၢ်ဘၣ်သၢ အံၤဒီးပှၤခိၣ်ပှၤနၢ်တဲသုဝံၤလံဒီး ပှၤကိးကျၢပာ်ခိၣ်နၢ်လၢ ခိၣ်နၢ်လၢအဒိၣ်အထီပှၤကိးကျၢဝံၤလံဒီးမ့ၢ်ဧါ, ခိၣ်နၢ်တဲတၢ်တမျိုးလီၤ ဝံၤဖဲန့ၣ်နမၤဘၣ်. ဒီးတမံၤတမံၤဒီး သုဆိကမိၣ်ပအီပီယံၤဟီ ပတအီပီယံၤဘၣ် ပခိၣ်ပနၢ်အိၣ်က့ဧါ. ယဖီၣ်သးစုဒီး KTLA တၢ်မဲာ်ညါဒူ ယဖီၣ်မ့ၢ်တန့ၢ်ယၤက့ ကီၢ်သူလ့ၤတၢ်ထူၣ်ဖျဲးသုးမုၢ်ဒိၣ်ယဖီၣ်န့ၢ်, KNDO ယဖီၣ်န့ၢ် ယတဲလီၤတီလီၤ. ယတလံၣ်အီၣ်တလီတၢ်ဘၣ်, ယၤယတဲလီၤပျီလီၤ. ယတဲဒၣ်ရှဲရှဲဖိလီၤ. တၢ်လိၣ်ယတဲလိၤလိၤဖိလီၤယၤအံၤ, ဘၣ်လီၤဖီၣ်တန့ၢ်, ပတမူတကိးဒီဒူၣ်ယဲၢ်ဒီး ပှၤကဲဘၣ်သုးဟးဘၣ်အိၣ်ဒီးပှၤအိၣ်ယဲၢ်, တမ့ၢ်ပတဲအူတဲဃံလိာ်သး, ကဲလၢပပုၢ်ဒ့ကၢ်လံၤ ကဲခဲအံၤကဲခိၣ်ကဲနၢ်ဖးဒိၣ်ဖးထီဒီဒူၣ်ဝဲ, အဃိန့ၣ်န့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ ထီဘိန့ၣ်ပတဲလီၤ. သုးက့ဃုဒီးပတဲဝံၤလံဒီး မ့ၢ်အိၣ်ဒီပြၢအ့ၣ်လိာ်သးဝါလိာ်သးမး အိၣ်အ့ၣ်စ့လီၤမးန့ၣ်, မ့ၢ်လူၤပီစိဒီး PDF ဒီးအိၣ်ဆိးဒီးဖဲန့ၣ် တအ့ၣ်လိာ်သးနီတဂၤ အလီၤဆီလၢသုးက့လွံၢ်တဘ့ၣ် က့ငါငါ က့ငါငါတခါအံၤ, အတဂ့ၤဘၣ် မၤသးယဲန့ၣ်န့ၣ်, မတၤကသးခုလဲၣ် ပတဲသုဝံၤလံဒီးမ့ၢ်ယၤ, မတၤအဂံၢ်ကဆူၣ်ထီၣ်လဲၣ်န့ၣ်န့ၣ် ပတဲလၢအိၣ်ဃူအိၣ်ဖိး ကျဲၤလိာ်သး ကိးဖိ, တဲကျၢၤလိာ်သး လဲၤထံၣ်သးမဲာ်မ့ၢ်တဘူးန့ၣ် တဲသးလၢတၢ်ကလုၢ်, တဲသးယၤခီယၤခီ မ့ၢ်ဆူၣ်တဂၤကၢ်တဂၤ, ပုၢ်မ့ၢ်လီၤဃံဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံပုၢ်ဘီၣ်ထီၣ်, ပတလိၣ်ကိးလၢပှၤကညီဖိကဒဲကဒဲသံဘၣ်, ပတလိၣ်ကိးလၢပှၤကညီဖိကဒဲကဒဲကဘၣ်လီၤမၢ်ယုာ်တၢ်ခီလီခီလီဘၣ်, ထီဘိန့ၣ်ပတဲလီၤ. မ့ၢ်ပာ်ဖျါတၢ်ဂ့ၢ်ကၠီဒီး ထံအဂ့ၤတခီတၢၢ်ဒီး ပတဲဘၣ်တၢ်ဒီးခိၣ်နၢ်ယံၤ, ဘၣ်လၢပတဲ, ပတဲဒၣ်ဝံၤလၢကၠီလံ နဟါ တဲဆါကဒီးလၢခိၣ်နၢ်ဘၣ်လဲၤထီၣ်ဟံးမူဒါ ပှၤတဲဆါလၢကလဲၤဟံးမူဒါ ကလဲၤထီၣ်ခးဖျီဝံၤ KTLA မတၤ, တၢ်ပှၤကညီဖိကဒဲကဒဲ ပခိၣ်ပနၢ်ကစၢ်တဲမးယဲမးန့ၣ် တဂ့ၤတဝါဘၣ်. နာ်က့အီၤဒီး တဲတသ့ဘၣ်, ယံာ်ဒီးယံာ်ဒီးပှၤမၤဒီး နမၤပှၤဒီးပှၤမၤနၤလီၤ. တၢ်တၢ်စုကဝဲၤဒ်သိးသိးလၢ ဟးလီၤဖျ့ဖျိသးလဲၤလိယဲဒီး နမ့ၢ်အိၣ်ဃိဒိၣ်ဒီးပှၤကအိၣ်ဃိဒိၣ်ဝဲယဲလီၤ တၢ်တခါန့ၣ်, နလဲၤလီၤဖျ့ဖျိသးဒီးပှၤလီၤဖျ့ဖျိသးယဲလီၤ. တၢ်ပှၤစုပှၤခီၣ်အိၣ်ယဲဒီး မ့ၢ်ယၤ, ပှၤသးသမူအိၣ်ယဲ ပှၤကဘၣ်အုၣ်ပှၤသးသမူယဲ ပှၤတၢ်စုကဝဲၤအိၣ်ယဲ နမၤဆိကမိၣ်ယဲတၢ်တခါန့ၣ်, ပှၤဖီၣ်ကျိလံဒီး ပှၤကဲအီၤသုးပှၤဖီၣ်ကျိလံဒီး တၢ်စုကဝဲၤတအိၣ်ဒၣ် ဆိဝဲသၢ, နတဘူၣ်ဒီးဘၣ်ဒီးဆိဝဲသၢမ့ၢ်ယၤ, သ့မထူန့ၢ်မထူဒၣ်ဒၣ် အီၤတသ့နကဘၣ်ဃးဒီးမဲာ်ကဲ ပဝဲန့ၣ်တမ့ၢ်လၢပှၤအိၣ်လီၤပှၤသးဘၣ်, တမ့ၢ်လၢပှၤအိၣ်လီၤပှၤသးဘၣ်, တမ့ၢ်လၢပှၤနာ်န့ၢ်လီၤပှၤသးဘၣ်, တမ့ၢ်လၢပှၤတဲလီၤသးလၢပယီၤအိၣ်အဂၤတဆံခး ပယီၤသုးကျိၤဒီဘိဒီဘိတတဲလီၤသးယဲန့ၣ်ဘၣ်. KNLA ဖဲန့ၣ် ယတနၢ်ဟူအိၣ်လီၤသးလၢ social media ပူၤဘၣ်. ယတၢ်လိၤယတဲလိၤလီၤ. အါတက့ၢ်လၢယနၢ်ဟူလၢ KTLA သုးခိၣ်အဲၣ်ခွံတဲဝဲန့ၣ် ဝဲတၢ်လိၤပတဲလိၤ ပှၤနၢ်ဟူဒီဒူၣ်လီၤ. ပှၤလၢအမ့ၢ်တနၢ်ဟူဝဲဒၣ်မ့ၢ်အနၢ်တအၢလီၤ ပတဲလီၤလိၤလီၤ. ဝဲတၢ်လိၤပတဲလိၤလိၤလီၤ တၢ်ပျီပျီပတဲပျီပျီလီၤတဘျီညါ. အနၢ်ဟူဒီးတၢ်ဟဲထီၣ်ခးလံတဂီၤညါအံၤလံ ဒီးမ့ၢ်အသ့လဲၤမၤခွံခွါဒီးပှၤခးသုသးဒီတဘျီညါအံၤ. သ့ၣ်ညါလၢၤဝဲလဲၣ် ပတဲဝံၤလံဒီး မ့ၢ်ဘူၣ်ဒီးတဘျီန့ၣ် အိၣ်ဘၣ်ခးလိာ်သးန့ၣ် မၤဘၣ်တၢ်သု မၤတခူမၤဖိးတၢ်မၤတသ့ဒီး ခံခီယၢ်ပာ်လၢပတဲဝံၤလံဒီး KNLA ဧါ KTLA ဧါ အိၣ်ဃူအိၣ်ဖိးဒီးကျဲၤဃူကျဲၤဖိးတၢ်, ပတလိၣ်ကီတၢ်သဘံၣ်သဘုၣ်ဘၣ်, ပတလိၣ်ကီတၢ်သံတၢ်ပှၢ်ဘၣ်, ပတလိၣ်ကီပပှၤကလုာ်ကညီဖိကဒဲကဒဲကဘၣ်လီၤမၢ်ဘၣ်, ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံတၢ်နၢ်ပၢၢ်လီၤပသး, တၢ်လိၣ်ပတဲလိၤလိၤလီၤ. အဃိန့ၣ် တၢ်တမံၤတမံၤန့ၣ်န့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ ဒီပုၢ်ဒီဝဲၢ်မိၢ်ပၢ်သရူးသရၣ်သ့ၣ်ဧၢ. တၢ်တမံၤတမံၤန့ၣ် ဘၣ်အိၣ်ဃူအိၣ်ဖိးလိာ်သးလီၤ. တၢ်ထီၣ်ဒုးထီၣ်ဒၣ်သးန့ၣ် ပတလိၣ်ကီဘၣ်. တၢ်သဘံၣ်သဘုၣ်န့ၣ် ပတလိၣ်ကီဘၣ်. တၢ်တမံၤတမံၤန့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံတၢ်နၢ်ပၢၢ်လီၤပသး, ပဘၣ်ဂဲၤဆၢထၢၣ်သကိးလၢတၢ်ဃူတၢ်ဖိးပူၤ, ပကဘၣ်ဂဲၤဆၢထၢၣ်သူၣ်တဖျၢၣ်ဃီသးတဖျၢၣ်ဃီ, ပဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး လဲၤတကိးမၤတကိးအီၣ်တကိး, ပကထီဒါတကိးပဒုၣ်ပဒါမီၤစိရိၤ ပလိၣ်ဘၣ်သးတၢ်ကါန့ၣ်အဃိန့ၣ် ပဂဲၤဆၢထၢၣ်ပဲာ်ထံနီၤဖးတၢ်, ပဂဲၤဆၢထၢၣ်ထိၣ်ဃူထိၣ်ဖိးလိာ်သး, အဝဲန့ၣ်ပတဲဒၣ်ပျီပျီဖိရှဲရှဲဖိလီၤ. နမ့ၢ်လဲၤပ့ၤကျဲပူၤကပူၤဒီးကဘၣ်နၤမနုၤလီၤ ကဘၣ်နၤထံဖိကီၢ်ဖိကမျၢၢ်ဖိန့ၣ် ကဘၣ်ဃူအီၣ်ဃာ်အီၣ်အဆၣ်ဧါ. တ့လီၤဒုၣ်ဒါမီၤစိရိၤမၤတၢ်ကတၢၢ်ကဘီယူၤဟဲထီၣ်ဃူတၢ်ဟဲထီၣ်ခးတၢ်, သုဘၣ်ဆိကမိၣ်အီၤက့ၤသု သုပှၤကလုာ်ကညီဖိကျါ, ပှၤအဲၣ်ဘၣ်နၤဒီးကအိၣ်ယဲလီၤ ပှၤအဲၣ်ဘၣ်လၢ KNLA တပၤန့ၣ် အိၣ်ယဲလီၤ နဟူဘၣ်ဆိကမိၣ်က့ၤ, တမ့ၢ်ထံပှၤအဲၣ်ဘၣ်သ့နၤတခီဒ်တခီပၤတမ့ၢ်ဘၣ်. KNLA န့ၣ် ပှၤအဲၣ်ဘၣ်အိၣ်က့ၤ, ဒ်ပှၤအဲၣ်ဘၣ်နၤအသိးန့ၣ်, လၢနာ်က့န့ၣ် ပှၤအဲၣ်ဘၣ်အိၣ်ယဲလီၤ. နဘၣ်ဆိကမိၣ်အီၤ တၢ်တမံၤတမံၤဒီး နၢ်ပၢၢ်လိာ်သးဖီၣ်သးစု မၤသကိးလၢအဂ့ၤကတၢၢ်ဟီ ပတဲဒၣ်န့ၣ်, ပတလိၣ်ဘၣ်သးတၢ်သဘံၣ်သဘုၣ်ဘၣ်, ပတလိၣ်ဘၣ်သးတၢ်ထီဒုၣ်ထီဒါလိာ်သးဘၣ်. ကညီဖိန့ၣ် ကဘၣ်မၤကညီဖိတၢ်မၤ, ကညီဖိန့ၣ် ကဘၣ်သ့ၣ်ညါသးလၢအမ့ၢ်ကညီဖိ. ထီဘိန့ၣ်ပတဲလီၤ. ပဂဲၤဆၢထၢၣ်န့ၣ် တမ့ၢ်လၢပဂဲၤဆၢထၢၣ်တခီဒ့တခီပၤတမ့ၢ်ဘၣ်. အလီၢ်အိၣ်လၢဆီၣ်ထွဲန့ၣ် ပဆီၣ်ထွဲလီၤ ပဝဲဒၣ် ပတဲဘံဘူတၢ်လၢအဂုၤအဂၤ, ပတဲလၢကန့ၣ်ကန့ၣ် ပတဲသဘံၣ်သဘုၣ်နာ်က့သ့ၣ်, ပဆီၣ်ထွဲန့ၣ် ပဆီၣ်ထွဲလီၤ. ပှၤလၢဂဲၤဆၢထၢၣ်လိၤလိၤတီတီလၢအထံအကီၢ်ပှၤကလုာ်အဂီၢ်န့ၣ် ပတဟ့ၣ်တၢ်ဆိဘၣ်. ပဂုာ်ကျဲးစၢးမၤစၢၤလီၤ. တၢ်ဂံၢ်တၢ်တကတၢၢ်နီတဘျီလၢၤ တၢ်ဂံၢ်တကဲန့ၣ်လီၤဒီး, မ့ၢ်သုခးပှၤပှၤဝံၤလံဒီး ပှၤခးသုပှၤဝံၤလံဒီး ယၤခီယၤခီဒီးမၤဘၣ်, သုသးတမုာ်ဒံးဘၣ်. သုကမၢလၢပှၤမၤလီၤပှၤပုၢ်ပှၤဝဲၢ် မၤလီၤပာ်ခိၣ်နၢ်ရဲ မၤလီၤပာ်ပှၤဖိပှၤလံၤ, ခိၣ်နၢ်န့ၣ်ဒီးအသးတမုာ်ယံၤဘၣ်န့ၣ် သုသးတမုာ်ဘၣ်သိး အသးတမုာ်ယံၤဘၣ်. ဒ်သိးသုသမၢလီၤတၢ်အသိးန့ၣ် ပှၤဝဲဒၣ်အံၤသ့ၣ်ဂ့ၤန့ၣ် ပှၤဂုာ်ကျဲးစၢး ဃုကျဲဃုပူၤယ့နၢ်ဟူဧါ. တၢ်သုကဲပိာ်ခွါ ပှၤကဲပိာ်ခွါလီၤဒီး မ့ၢ်ထဲ သုကဲပိာ်ခွါဒီး လၢနုၢ်တကဲပိာ်မုၣ်တမ့ၢ်ဒီး သုဘၣ်ဆိကမိၣ်အီၤယသု ပှၤသးသမူဒ်သိးသိးလီၤ. ပှၤကသံဒီးပှၤပျံၤတၢ် ဘၣ်ပလီၢ်လီၤပှၤသးန့ၣ် သုတဲဒီးတၢ်ကတိၤဟဲလီၤလၢမူလၢဒီ ဟဲလီၤတဲာ်လၢမူခိၣ် ကဲသူလီၤဘၣ်လီၤ နမၤပံၣ်ဝဲလဲၣ်. နဘၣ်ဆိကမိၣ်အီၤယသု သုမ့ၢ်ပှၤကညီဖိ. တၢ်လၢပှၤဖီၣ်တၢ်စုကဝဲၤန့ၣ် အဘူၣ်တၢ်ကိးဂၤဒဲးလီၤ. ပတဲပျီပျီလီၤ. ပပာ်လုၢ်ပာ်ပှ့ၤအီၤလီၤ. ပှၤဖီၣ်တၢ်စုကဝဲၤန့ၣ် အဘူၣ်တၢ်အဃိန့ၣ် ဖီၣ်တၢ်စုကဝဲၤ အမ့ၢ်တဘူၣ်တၢ်ဘၣ်န့ၣ် ပာ်လီၤတၢ်စုကဝဲၤဒ်သိးယၤအံၤ ဟဲအိၣ်လၢကီၢ်ချၢန့ၣ် တဘူၣ်တၢ်လၢၤဘၣ် စံၣ်လံ ပှၤပိာ်ယဲန့ၣ်န့ၣ် အဝဲန့ၣ်ရှဲရှဲဖိလီၤ. ဘၣ်ဆၣ်သနာ်က့ ပှၤလၢအိၣ်တီၢ်သ့ၣ်တဖၣ်န့ၣ် ပဟ့ၣ်ဂံၢ်ဟ့ၣ်ဘါအီၤ ပယူးယီၣ်ပာ်ကဲအီၤ ပှၤလၢဂဲၤဆၢထၢၣ်ဖီၣ်တၢ်စုကဝဲၤလၢထီဒါဒုၣ်ဒါမီၤစိရိၤန့ၣ် ပပာ်လုၢ်ပာ်ပှ့ၤအီၤလီၤ. တဲပျီပျီဖိလီၤ. ဝၤလီၤဖိလီၤတဲာ်ကၠီ လီၤလဲၤလီၤတဲာ်ကၠီ.